ဟါလၢအဂ့ၤ ဒီပုၢ်ဒီဝဲၢ်ကိးဂၤဒဲးမ့ၢ်နီၤ, တဟါညါဒုး ပထံၣ်လိာ်ကဒီးသး, ဒီးတၢ်ဂ့ၢ်တၢ်ကျိၤတၢ်ကစီၣ်ဒုး ယဆိကမိၣ်ယကတဲမတၤလဲၣ်ဒုး ပှၤသ့ၣ်ညါလီၤတဟါညါမ့ၢ်နီၤ, ဒီး ဘၣ်မနုၤအဃိလဲၣ်န့ၣ် တနံၤညါအံၤ စးလၢမနၤဂၤ, sorry, အီၣ်ဘျုးထးခိၣ်ဘုးတၢ်, စးလၢမနၤ 12 နၣ်ရံၣ်ဒီး ဒီတနၤကျၢၤမ့ၢ်နီၤ, တုၤလၢခဲခဲအံၤမုၢ်ဃ့ၢ်လီၤလၢယအိၣ်အံၤဟါလီၤခီ 8 နၣ်ရံၣ်ဘျဲၣ်လံ, သနာ်က့မံအီၤနီထံၣ်ဒံးဘၣ်, လၢမနၤဂၤ မဟါကဒီတနၤ ဒီးတနံၤညါဒီတနံၤတမံအီၤနီထံၣ်ဘၣ်မ့ၢ်နီၤ, လဲၤခးအီၤလံ ဝဲတနၤမ့ၢ်နီၤ, လဲၤခးအီၤလံဘီ ယဆိကမိၣ်ယပာ်လၢ Facebook ပှၤကထံၣ်လံမ့ၢ်နီၤ, လဲၤခးအီၤလံဘီဟဲက့ၤတုၤခဲခဲဒီး ယဆိကမိၣ်ယဘၣ်သးမံ ယကမံဝဲ အီၣ်မ့ၤအီထံလုၢ်ထံလုၢ်နိဝံၤဒီး အဝဲ လၢယလဲၤလၢမိၢ်ကခါလံ ယလဲၤန့ၣ် ကဘၣ်တုၤဖဲဂီၤခီ, ဘၣ်ယကဘၣ်ဖဲဂီၤခီ 3 နၣ်ရံၣ်ဧါ, တတုၤလၢအဝဲတၢ်လဲၤဖဲန့ၣ် ယနီၣ်ကါန့ၣ်လီၤ. ဆၢကတီၢ်န့ၣ် ယ phone ယသူ GPS မ့ၢ်နီၤ, message ဟဲနုာ်လီၤညါ ကျ့ကျ့ ကျ့ကျ့ ကျ့ကျ့လီၤ ယဆိကမိၣ်မ့ၢ်တၢ်ဂ့ၢ်တၢ်ကျိၤမတၤလဲၣ်, ဒီးသနာ်က့ဒီးတုၤလၢယလဲၤတုၤလၢဖးခ့ဒီး စးယါတဂ့ၤအါဘၣ်မ့ၢ်နီၤ, လၢကါဖးခ့န့ၣ် ဒီးတၢ်ခးအီၣ်တၢ်လီၢ်န့ၣ် ယအိးထီၣ်ကွၢ်ဒီး ယထံၣ်ဝဲတၢ်ကျိၤကျိမ့ၢ်နီၤ, ထံၣ်လၢတၢ်ကျိၤကျိနီၤ, တၢ်ကျိၤကျိဒီးပှၤသ့ၣ်ညါကိးဂၤဒဲးလီၤမ့ၢ်နီၤ, ကီၢ်သူလ့ၤ KNU အပူၤ တၢ်ကျိၤကျိမံၤဒိၣ်ကတၢၢ်လီၤနီၤ, ဖီကဒိ ဖီကဒိနီၤ, ဒီးအစးလဲၤခံဂၤနီၤ, တၢ်ဖိသၣ်သၢဂၤ, တၢ်ဖိသၣ်ဝဲတဲတၢ်ဖိသၣ်နီၤ, တၢ်လီၤသးပှၢ်လီၤတငဲၤပၠးလၢာ်လံ, တၢ်ဖိသၣ်သၢဂၤအံၤ အတၢ်လဲၤဟးလၢ မီၤစိရိၤအိၣ်မ့ၢ်နီၤ, ဒီးတၢ်ဂ့ၢ်ခါဒီး လၢယဟဲက့ၤကဒါတပၤဒီး ဖဲမုၢ်ဃ့ၢ်လီၤန့ၣ် ဟဲလီၤကျ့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 လီၤ ဒီပုၢ်ဒီဝဲၢ်တနီၤဒီး အဲၣ်ဒိးသ့ၣ်ညါဝဲဒၣ်မ့ၢ်နီၤ, တဲဝဲဒၣ်တၢ်ဂ့ၢ်တခါန့ၣ် ဘၣ်ထွဲဘၣ်ဃးဒ်လဲၣ်ဒီး ယဲဒ်တၢ်ကစီၣ်ပာ်ဖျါဝဲအသိးဒီး ယကတဲဒ်တၢ်ကစီၣ်ပာ်ဖျါလီၤ. သနာ်က့ဒီး တကဲတမှဲဒီး ယအဲၣ်ဒိးပဲာ်ထံနီၤဖးအိၣ်စ့ၢ်ကီးမ့ၢ်နီၤ, လၢယဲတဂၤတၢ်ထံၣ်န့ၣ် ဒီးမ့ၢ်လီၤတူာ်လီၤကာ်ဒီး ဃ့ကညးစ့ၢ်ကီးဒီပုၢ်ဒီဝဲၢ်ကိးဂၤဒဲး, ဒီးတၢ်ကစီၣ်ဒီး ပာ်ဘၣ်လၢလံဒီး ယကတဲထွဲစ့ၢ်ကီးဒီး အဝဲဒၣ် ဖဲ တလၢၤကီၢ်စဲၣ် ယ့ကီၢ်ဆၣ်တၢ်ဒုးကဲထီၣ်သးတနံၤညါတခါ လၢယ့ဘလူအဖွဲ့မ့ၢ်နီၤ, အဝဲသ့ၣ်လဲၤရှဲကဒီးပယီၤသုး ဖဲန့ၣ် ဘၣ်ယၤသံဃုာ်ဒီးသုးရ့ၣ်ခိၣ်ခံတဂၤမ့ၢ်နီၤ, တၢ်ဂ့ၢ်တခါ. ပကလဲၤဝဲဒၣ်တၢ်ကစီၣ်လၢတၢတပတီၢ်ဘၣ်ဃးဝဲဒၣ်လၢ တၢ်ကျိၤကျိၤတၢ်ဂ့ၢ်မ့ၢ်နီၤ, တၢ်ကျိၤကျိၤတၢ်ဂ့ၢ်ဒီး ယတကွဲးညီလၢၤဘၣ်, ယကဖးပၠးဒီပုၢ်ဒီဝဲၢ် ဒီးယကတဲညီဒ်အံၤလီၤမ့ၢ်နီၤ, ဘၣ်မနုၤအဃိလဲၣ် ဘၣ်သးမံယံာ် မဲာ်ချံထီၣ်ဝဲမ့ၢ်နီၤ, ထီၣ်ဝဲလၢာ်လံနီၤ, မ့ၢ်အီသံးအီမ့ၢ်အဝဲဒီနံၤကလၢာ်နီၤ, အဃိန့ၣ် အဝဲပှၤတနီၤဒီးကသ့ၣ်ညါထွဲလံ ဒီးတၢ်ကစီၣ်အကျိၤအကျိၤအဒ့အဂၤဒီး ကဘိးဘၣ်ရၤလီၤဝဲလံမ့ၢ်နီၤ, ဒီးပှၤလၢပဲာ်ထံနီၤဖးတဖၣ်ဒီး တဂၤလၢတၢ်ထံၣ်ဒီးကပဲာ်ထံနီၤဖးကအိၣ်လံ ဒ်န့ၣ်မ့ၢ်နီၤ. သနာ်က့ဒီး ပကလဲၤလၢတၢ်ကစီၣ်တၢ်ဂ့ၢ်တၢ်ကျိၤ အခီပညီန့ၣ် ဘၣ်ဃးဝဲဒၣ်ဒီး KNU ပှၤပၢၤလီၢ်ဆ့ၣ်နီၤလီၢ်လံၤလၢ မ့ၢ်ဝဲဒၣ် မူတူစ့ဖိမ့ၢ်နီၤ, မူတူစ့ဖိ အတၢ်လဲၤထံၣ်လိာ်သးဒီးမီၤစိရိၤအတၢ်ဂ့ၢ်တၢ်ကျိၤအံၤန့ၣ် တၢ်ကစီၣ်ဝဲဟးထီၣ်ဝဲဒၣ်လၢမီၤစိရိၤအတၢ်ကစီၣ်ဝဲၤကျိၤသန့တပၤန့ၣ်လီၤ တဲဝဲဒၣ်မ့ၢ်နီၤ. တၢ်ဂ့ၢ်ခိၣ်တီန့ၣ်အိၣ်ဒ်အံၤ, အာဏာသိမ်းခေါင်းဆောင်နှင့် KNU ဥက္ကဋ္ဌဟောင်းတွေ့ဆုံ, မီၤစိရိၤ ခိၣ်နၢ်သ့ၣ်တဖၣ်ဒီး KNU အဝဲပှၤပၢၤလီၢ်ဆ့ၣ်နီၤလီၢ်လံၤ တၢ်ထံၣ်လိာ်အိၣ်သကိး တဲဝဲဒၣ်မ့ၢ်နီၤ. တၢ်ကစီၣ်ဒ်န့ၣ် ဘၣ်တၢ်ကွဲးလီၤ page ဒီဒူၣ်လီၤဒီဒူၣ်ညါ, သနာ်က့န့ၣ် ဟံးန့ၢ်ဝဲလၢ ဧရာဝတီ အတၢ်ကွဲးတခါမ့ၢ်နီၤ, လၢ Facebook ပူၤဒီး မုၢ်တကိး share ပယၤဒီဒူၣ်မ့ၢ်ဒီထၢမ့ၢ်နီၤ. ဧရာဝတီ စက်တင်ဘာလ 30 ရက်နေ့ 2023 မ့ၢ်နီၤ, အာဏာသိမ်းခေါင်းဆောင် ဗိုလ်ချုပ်မှူးကြီးမင်းအောင်လှိုင်နဲ့ ကရင်အမျိုးသားအစည်းအရုံး KNU ဥက္ကဋ္ဌဟောင်း စောမူတူးစေးဖိတို့ ယနေ့ စက်တင်ဘာ 30 ရက်နေ့ နံနက်ပိုင်းက နေပြည်တော်တွင် တွေ့ဆုံပြီး ငြိမ်းချမ်းရေးဆိုင်ရာများနှင့် ပတ်သက်ပြီး ဆွေးနွေးခဲ့ကြောင်း စစ်ကောင်စီဘက်မှ ယနေ့ သတင်းထုတ်ပြန်ထားသည်. အခီပညီတၢ်ကစီၣ်တၢတပတီၢ်တဲဝဲဒၣ်ဒ်မ့ၢ်နီၤ, မီၤစိရိၤအသုးရိၣ်မဲခိၣ်ကျၢၢ် လၢအမ့ၢ်ဝဲဒၣ် ဗိုလ်ချုပ်မှူးကြီးမင်းအောင်လှိုင် ဒီးလၢပှၤအဲၣ်ဝဲကွံအီၤ ထံဖိကီၢ်ဖိအဲၣ်အီၤကွံအီၤဒိၣ်မးဝဲတဂၤ မံၤဒိၣ်သၣ်ဒိၣ် ဒီးတ့ထီၣ်ပၠးဒီးတၢ်ကစၢ်ကျီဝဲဖးဒိၣ်ကဲအံၤနီၤ ပှၤလဲၤဘူၣ်လဲၤဘါနီၤ ပှၤသူၣ်ဂ့ၤသးဝါမးနီၤ မင်းအောင်လှိုင် တဲထဲန့ၣ်ဒုးသုကသ့ၣ်ညါလီၤဘၣ်နီၤ, ဝဲန့ၣ်မးနီၤ, အဃိန့ၣ်ဒီး တဲဝဲထံၣ်လိာ်သးဒီးနီၤ ကညီနီၤ အဝဲကညီဒီကလုာ်စၢဖှိၣ်ကရၢ ပှၤပၢၤလီၢ်ဆ့ၣ်နီၤ လီၢ်လံၤတဂၤ လၢအမ့ၢ်ဝဲဒၣ် စောမူတူးစေးဖိ တနံၤညါအံၤ ဖဲလါစဲးပထ့ဘၢၣ် အသီ 30 အနံၤန့ၣ် ဂီၤခီအနံၤန့ၣ် အဝဲသ့ၣ်ထံၣ်လိာ်သကိးလိာ်သးဖဲ ဝဲဒၣ် နေပြည်တော် ဘၣ်ဃးဝဲဒၣ်ဒီး တၢ်ကစဲးကတိၤသကိးဝဲဒၣ်တၢ်မုာ်တၢ်ခုၣ်အပတီၢ် တၢ်ဂ့ၢ်တၢ်ကျိၤသ့ၣ်တဖၣ်လၢတၢ်ကတၢၣ်ပီၣ်တၢၣ်ပီသကိး ဘၣ်ဃးတၢ်ဂ့ၢ်အဝဲအံၤန့ၣ် သုးမီၤစိရိၤတကပၤထုးထီၣ်ပာ်ဖျါဝဲဒၣ်လီၤ တဲဝဲဒ်န့ၣ်မ့ၢ်နီၤ. လၢခံဘၣ်တပၤန့ၣ် ကွဲးကဒါဝဲဒ်လဲၣ် ဒီပုၢ်ဒီဝဲၢ်မ့ၢ်နီၤ, အဆိုပါ တွေ့ဆုံဆွေးနွေးပွဲ ထုတ်ပြန်ချက်တွင် စစ်ကောင်စီဘက်မှ စောမူတူးစေးဖိအား ကရင်အမျိုးသားအစည်းအရုံး KNU ကိုယ်စားပြုအနေဖြင့် မဖော်ပြဘဲ ကရင်တိုင်းရင်းသားခေါင်းဆောင်ဟု သုံးနှုန်းဖော်ပြထားသည်. လၢတၢ်ဂ့ၢ်ဝဲအံၤအဖီခိၣ်န့ၣ် လၢတၢ်ထံၣ်လိာ်အိၣ်သကိးတၢ်ဂ့ၢ်ဝဲအံၤအဖီခိၣ်န့ၣ် လၢတၢ်ပာ်ဖျါဒီးတၢ်ထုးထီၣ်ပာ်ဖျါ ဒ်ဘိးဘၣ်ရၤလီၤအပူၤန့ၣ် မီၤစိရိၤအသုးတကပၤန့ၣ် ဘၣ်ဃးဒီးစီၤမူတူစ့ဖိ လၢအမ့ၢ်ဝဲဒၣ် KNU အပှၤ KNU ကိုယ်စားပြု KNU အခၢၣ်စး ပှၤမ့ၢ်အိၣ်ဘၣ်ဒါတဂၤန့ၣ် အတပာ်ဖျါဝဲဒ်န့ၣ်ဘၣ် တဲဝဲဒၣ် ပာ်ဖျါဝဲဒ်အမ့ၢ်ဝဲဒၣ်ကညီ ခိၣ်နၢ်တဂၤ တိုင်းရင်းသားခေါင်းဆောင်ဟောင်း တိုင်းရင်းသားခေါင်းဆောင် တိုင်းရင်းသားခေါင်းဆောင် ပာ်ဖျါဝဲဒၣ်ဒ်အမ့ၢ်ကရင် တိုင်းရင်းသားခေါင်းဆောင် ပာ်ဖျါဒ်အမ့ၢ်ဝဲဒၣ်ကညီကလုာ်ဒူၣ်ခိၣ်နၢ်တဂၤလၢအတၢ်သူဝဲဒၣ်တၢ်ကတိၤအဖီခိၣ်န့ၣ်လီၤ. အဲၣ်ဒိးတဲဝဲအခီပညီန့ၣ်လၢ မူတူစ့ဖိ အတၢ်လဲၤထံၣ်လိာ်သးတဘျီဝဲအံၤန့ၣ် တအဲၣ်ဒိးယၢၤထီၣ်ဃုာ်ဝဲလၢ KNU အတၢ်ကရၢကရိအမံၤဘၣ်. အဲၣ်ဒိးပာ်ပနီၣ်ဝဲဒ်အမ့ၢ်ဝဲဒၣ်ကညီ အဝဲဒၣ်ခိၣ်နၢ်တဂၤလီၤ. အဝဲန့ၣ်လီၤတံၢ်ဒိၣ်တကဲးလီၤမ့ၢ်နီၤ. မ့ၢ်ကိးလၢ KNU န့ၣ် ကဘၣ်ဖဲ KNU ဒူၣ်ထၢလီၤ. မ့ၢ်ကိးလၢကညီန့ၣ် အဒီတကညီလၢာ် အဝဲန့ၣ်ရှင်းဝဲန့ၣ်မ့ၢ်နီၤ. အဝဲန့ၣ်ပယီၤန့ၣ် ဘျံးတၢ်ကတိၤတဖျၢၣ်ဖိလီၤမ့ၢ်နီၤ. ကရင်တိုင်းရင်းသားခေါင်းဆောင်ဟု သုံးနှုန်းဖော်ပြထားသည် အဝဲန့ၣ်ကနၣ်ဖးမုာ်ညါနီၤ. အဝဲန့ၣ် ကရင်တစ်မျိုးလုံး အဝဲန့ၣ် ငတုံးငါအဖြစ်ကို ပြီး ရွှေကရင်လား ရွှေလား မရွှေလား မသိတော့ဘူး အဝဲန့ၣ်မ့ၢ်နီၤ. Okay လၢအဝဲတဂၤအဃိန့ၣ်နီၤ ကရင်တစ်မျိုးလုံး ထိခိုက် ပယီၤန့ၣ်ဘျံးဝဲတၢ်ကတိၤဖီလီၤဖိလီၤ ဒီပုၢ်ဒီဝဲၢ် လၢအဝဲတဂၤအဃိန့ၣ် မ့မ့ၢ်လၢတၢ်ကရၢကရိဖီခိၣ်လဲၤ ဒူၣ်ဖိထၢဖိဖီခိၣ်လဲၤတလိၣ်ဘၣ်. ကရင်တိုင်းရင်းသားနီၤ ကညီဒီတကလုာ်ဝဲန့ၣ် ဘျးခဲလၢာ်. Okay ပကလဲၤဒီး အဆိုပါ တွေ့ဆုံပွဲသို့ KNU ဥက္ကဋ္ဌဟောင်း စောမူတူစ့ဖိနှင့်အတူ KNU ဗဟိုကာကွယ်ရေးဌာနမှူးဟောင်း ပဒိၣ်စောရောဂျာခေ KNU တပ်မဟာ 6 ဒူပလာယာခရိုင်ဥက္ကဋ္ဌဟောင်း ပဒိၣ်ရွှေမောင်တို့လည်း ပါဝင်သည်။ ပဒိၣ်ရွှေမောင်သည် စစ်တပ်နှင့် တွေ့ဆုံဆွေးနွေးရေးကို တိုက်တွန်းနေသူဖြစ်ပြီး ပဒိၣ်စောရောဂျာခေကတော့ တရုတ်ရာဇဝတ်ဂိုဏ်းများ ရာဇဝတ်ဂိုဏ်းများ တရားမဝင် လောင်းကစားလုပ်ငန်းများနှင့် ပတ်သက်မှုရှိကြောင်း သတင်းတွေထွက်ထားသူဖြစ်သည်။ အခီပညီန့ၣ် တဲဝဲဒၣ်နီၤ တၢ်အခီပညီန့ၣ် တဲဝဲဒ် တဲဝဲဒၣ် ဘၣ်ဃးဒီး တၢ်လဲၤထံၣ်သကိးဝဲ တွေ့ဆုံပွဲသို့ KNU ဥက္ကဋ္ဌဟောင်း ဘၣ်ဃးတၢ်ထံၣ်သကိးဝဲဒၣ်ဒီး တၢ်လဲၤထံၣ်သကိးဝဲဒၣ်ဒီး အဝဲဒၣ် မီၤစိရိၤအဘျီဝဲအံၤန့ၣ် KNU ပှၤပၢၤလီၢ်ဆ့ၣ်နီၤလီၢ်လံၤ စီၤမူတူစ့ဖိ KNU တၢ်ဒီသဒၢဝဲၤကျိၤခိၣ် လီၢ်လံၤ လၢအမ့ၢ်ဝဲ ရောဂျာခေ ဒီး KNU သုးက့ဃု ဒူပလာယာ ကီၢ်ရ့ၣ်ခိၣ်လီၢ်လံၤ ပဒိၣ်ရွှေမောင် သ့ၣ်တဖၣ်မ့ၢ်နီၤ ပဒိၣ်ရွှေမောင် ဒီးအဝဲဒၣ် အဝဲသ့ၣ်လဲၤသကိးဝဲ လၢတၢ်လဲၤသကိးဘျီဝဲအံၤ ဘၣ်ဃးဒီးတၢ်လဲၤထံၣ်လိာ်သးသကိးဒီးမီၤစိရိၤဘျီဝဲအံၤန့ၣ် မ့ၢ်ဝဲဒၣ်ပဒိၣ်ရွှေမောင်အတၢ်ဟ့ၣ်ကစၢ်ထီၣ်ဝဲဒၣ် လၢတၢ်ကလဲၤထံၣ်လိာ်သးဒီးမီၤစိရိၤအဂီၢ်န့ၣ် ပဒိၣ်ရွှေမောင်န့ၣ်အီၤဒုးဟ့ၣ်ကစၢ်ထီၣ်ဝဲ ဒီးမ့မ့ၢ်ရောဂျာခေအီၤဒုးန့ၣ် အဝဲမ့ၢ်တ့ၢ်ပှၤတဂၤလၢ အမံၤအိၣ်တ့ၢ်ဝဲဒၣ်လၢတရူး mafia gang တၢ်မၤမူးမၤဘှီးသ့ၣ်တဖၣ် အဝဲတၢ်မၤနီၣ်မၤဃါအပူၤစ့ၢ်ကီးန့ၣ်လီၤ. အဝဲန့ၣ်တၢ်ကစီၣ်သ့ၣ်တဖၣ်ဟးထီၣ်ဝဲဒ်န့ၣ်စ့ၢ်ကီးလီၤ. အဝဲန့ၣ်တထံၣ်လၢလီၢ်ခံကတၢၢ်တပၤန့ၣ် ကွဲးကဒီးဝဲဒ်လဲၣ်. ထိုတွေ့ဆုံပွဲတွင် စစ်ကောင်စီဘက်မှလည်း အာဏာသိမ်းစစ်ခေါင်းဆောင်နှင့်အတူ ကာကွယ်ရေးဦးစီးချုပ်ရုံးမှ ဒုဗိုလ်ချုပ်ကြီး ရဲဝင်းဦးနှင့် အမျိုးသားစည်းလုံးညီညွတ်ရေးနှင့် ငြိမ်းချမ်းရေးဖော်ဆောင်မှု ငြိမ်းချမ်းရေးကော်မတီ ဥက္ကဋ္ဌ ဒုဗိုလ်မှူးချုပ်ကြီး ရန်ပြည့်တို့ တက်ရောက်ခဲ့ပါသည်။ ဒ်န့ၣ်အသိးစ့ၢ်ကီး လၢမီၤစိရိၤတကပၤစ့ၢ်ကီးန့ၣ် သုးမီၤစိရိၤ အခိၣ်အနၢ်ဒိၣ်ထီ ဒ်အမ့ၢ်ဝဲနီၤ ပှၤလၢဟဲပၣ်ဃုာ်သ့ၣ်တဖၣ်ဒ်ဝဲဒၣ်တၢ်ဒီသဒၢဝဲၤကျိၤခိၣ် ပှၤတီခိၣ်ရိၣ်မဲဒၣ် ဦးစီးဌာန ဒိၣ်ကတၢၢ်လၢအမံၤမ့ၢ်ဝဲဒၣ် အဝဲတၢ်လိၣ်ဘၣ် အမံၤမ့ၢ်ဝဲဒၣ် အဝဲကိးဝဲဒၣ်လၢ ဒုဗိုလ်ချုပ်ကြီး ခံဂၤတဂၤမ့ၢ်နီၤ, ခီပညီတၢ်ဒီသဒၢဝဲၤကျိၤခံဂၤတဂၤလၢအဝဲန့ၣ် ရဲဝင်းဦး ဒီး အမျိုးသားစည်းလုံးညီညွတ်ရေးနှင့် ငြိမ်းချမ်းရေးဖော်ဆောင်မှု ညှိနှိုင်းရေးကော်မတီ ခီပညီဒ်သိး အမျိုးသားစည်းလုံး ဒ်သိးကလုာ်တၢ်ဃူတၢ်ဖိး ဒ်သိးတၢ်တၢပီၣ်တၢပီ ဒ်သိးတၢ်ထိၣ်ဃူကန့ၢ်အဂီၢ် ပှၤလၢအဟံးဝဲဒၣ် မူဒါကမံးတံာ်လၢမီၤစိရိၤတကပၤလၢအမ့ၢ်ဝဲဒၣ် ကိးဝဲဒၣ်လၢ အဝဲ အဥက္ကဋ္ဌလၢအမ့ၢ်ဝဲ ဒုဗိုလ်မှူးကြီး ရန်ပြည့် သ့ၣ်တဖၣ်ပၣ်ဃုာ်ဝဲ, အဝဲ ရန်ပြည့် အီၤဒ်န့ၣ် သုးမၢခိၣ်ကျၢၢ်ခံပၣ်ဃုာ်ဝဲ ကနံၤဒုဥက္ကဋ္ဌ ဗိုလ်မှူးကြီး ရန်ပြည့်တို့ ရန်ပြည့် ပၣ်ဃုာ်ဝဲဒီး မင်းအောင်လှိုင် စ့ၢ်ကီးဟဲဃုာ်ဝဲဒၣ်စ့ၢ်ကီးန့ၣ်လီၤ. Okay, ဘၣ်ဃးဒီးတၢ်ဂ့ၢ်ဝဲအံၤန့ၣ် အဝဲ တပတီၢ်ဒီပုၢ်ဒီဝဲၢ်မ့ၢ်နီၤ, ဘၣ်ဃးဒီးတၢ်ဂ့ၢ်ဝဲအီၤဒ်န့ၣ် ယကတဲပၠးဝဲဒီပုၢ်ဒီဝဲၢ်ဒ် အခီပညီန့ၣ် ပကွၢ်အီၤဒုန့ၣ် အဝဲတၢ်ဂ့ၢ်တခါတခါနီၤ အဝဲဒၣ်ဒီးပကလဲၤဒၣ်ဝဲဒၣ်လၢတၢ်ကစီၣ်ခဲကၢၤတခါဒီးမ့ၢ်နီၤ. အခီပညီန့ၣ် အဝဲသ့ၣ်တၢ်လဲၤထံၣ်လိာ်သးတဘျီဝဲအံၤန့ၣ် ယဆိကမိၣ်ဒီး KNU အခိၣ်အနၢ်ဒီးကသ့ၣ်ညါထွဲလီၤ. ဒ်လဲၣ်ဒ်လဲၣ်အံၤန့ၣ် တလိၣ်လံၣ်ဘၣ်တဲလိၤလိၤမ့ၢ်နီၤ. KNU အခိၣ်အနၢ်လၢအထီၣ်ခဲတဒူၣ်အံၤနာ်က့သ့ၣ် အသ့ၣ်ညါထွဲလီၤဘၣ်ဃးတၢ်ဂ့ၢ်ဝဲအံၤ သနာ်က့ဒီးအဝဲသ့ၣ်အတၢ်မၤအီၤဒုန့ၣ် ကမၤဝဲဒ်လၢပတယာ်တဘၣ်ဘၣ်. သနာ်က့အီၤဒုန့ၣ် အလွဲသုံးစားမှု မ့ၢ်နီၤ. ခီပညီပှၤသ့ၣ်တဖၣ်အီၤန့ၣ် ဘၣ်တၢ်ထုးထီၣ်က့ၤလၢ KNU တၢ်ကရၢကရိပူၤလံ. လဲၤထံၣ်လိာ်သးဒီးမီၤစိရိၤသ့လီၤ. အဃိသတးဒီး အတဘၣ်ထွဲဘၣ်ဃးဝဲဒီး KNU လၢအထီၣ်ခဲဘၣ် ပိၢ်စၢ်ဖျါဒ်န့ၣ်. ဘၣ်ဆၣ်သနာ်က့န့ၣ် ပမ့ၢ်က့ၤကွၢ်က့ၤထိၣ်သတြီၤက့ၤလၢအပူၤကွံာ်မဟါတသီခံသီနီၤ KNU ဖးအကီၢ်ရ့ၣ် ကီၢ်ရ့ၣ်ခိၣ်ထုးထီၣ်ဘိးဘၣ်ရၤလီၤလံၤန့ၣ် ဘၣ်ဃးလၢ တၢ်မၤဝဲတၢ်ပတုာ်တၢ်ခး NCA စာချုပ် န့ၣ် အထုးအဆီတကတၢၢ်ဒံးဘၣ် က့ၤထိၣ်သတြီၤက့ၤတထံၣ်မ့ၢ်နီၤ. အဝဲအံၤမ့ၢ်ဒၣ်တၢ်မၤဘံဘူကမျၢၢ်, တၢ်မၤဘံဘူဝဲကမျၢၢ်ခိၣ်နူာ်နီၤ, ကမျၢၢ်လၢအသးအိၣ်ထံရူၢ်ကီၢ်သဲး, သးစၢၢ်ဆၢတၢ်လၢတၢ်ပၢၢ်ဆၢထံရူၢ်ကီၢ်သဲးသ့ၣ်တဖၣ်အခိၣ်နူာ်န့ၣ် ဘၣ်ပလီၢ်သး, မ့မ့ၢ်ဒ်သိးပဝဲဒၣ်တၢ်ဂ့ၢ်ကီတအိၣ်ဘၣ်, အဝဲပမၤတၢ်ကစီၣ်လီၤ တၢ်ကစီၣ်အသိးဒီးပပာ်တဲပၠးသုလီၤ. ဒီးဒ်န့ၣ် အဝဲသ့ၣ်လဲၤဝဲဒၣ်တၢ်ဂ့ၢ်ဘျီဝဲအံၤန့ၣ် လၢတၢ်ကမၤဝဲဒၣ်တၢ်မုာ်တၢ်ခုၣ်ခီပညီဒီး အဝဲ ကလဲၤတဲတၢၣ်ပီၣ်တၢၣ်ပီၣ်သကိးဝဲဒၣ်လၢတၢ်မုာ်တၢ်ခုၣ်အဂ့ၢ်အကျိၤမ့ၢ်နီၤ. ဘၣ်ဆၣ်သနာ်က့လၢတၢ်လဲၤဘျီဝဲအံၤန့ၣ် လၢ အဝဲ KNU ကရၢခိၣ်လီၢ်လံၤမူတူစ့ဖိတၢ်လဲၤဘျီဝဲအံၤန့ၣ် အဝဲ မီၤစိရိၤတကပၤန့ၣ် တသူဝဲဒၣ်လၢ KNU တကရၢအဂီၢ် အဝဲအတၢ် အဝဲအမံၤတခါဘၣ် ခီပညီန့ၣ် ဟဲလၢ KNU ခၢၣ်စးမ့ၢ်ဘၣ်, သူဝဲလၢကညီဒီတကလုာ်အခိၣ်အနၢ်ခၢၣ်စးအဃိန့ၣ် ပယီၤန့ၣ်ဘျံးဝဲတထံၣ်အဃိန့ၣ် ပယီၤဒီးကညီဘၢၣ်စၢၤန့ၣ် ကတဲဖးထီၣ်ကဒီးလီၤမ့ၢ်နီၤ. ခီပညီန့ၣ် ခဲကဲပယီၤဖိနာ်က့တီၢ်သံလိာ်သးအိၣ်, ကညီဖိနာ်က့တီၢ်သံလိာ်သးအိၣ်, အဝဲန့ၣ်ယၤတဂၤတၢ်ထံၣ်မ့ၢ် သနာ်က့တကမၣ်ဘၣ် သုမ့ၢ်က့ၤဆိကမိၣ်ဃဲမ့ၢ်နီၤ. ဒီးမ့မ့ၢ်လၢတၢ်သၢဂၤအံၤအတၢ်လဲၤအီၤဒုန့ၣ် အဝဲပှၤသၢဂၤအံၤန့ၣ် ပမ့ၢ်က့ၤကွၢ်အံၤလၢအပူၤကွံာ်န့ၣ် ရာဇဝတ်မှု န့ၣ် ပှၤသ့ၣ်တဖၣ်အံၤန့ၣ်အီၤဒုန့ၣ် ဘၣ်တၢ်ထုးထီၣ်စ့ၢ်ကီးက့ၤအဝဲသ့ၣ်လၢ တၢ်ကရၢကရိပူၤတချုးဒံးလၢအဝဲသ့ၣ် NCA အဖှဲးအိၣ်ဒံးဘၣ်ခါ လၢအပူၤကွံာ်လၢဘိးမၠးအစိၤခါန့ၣ် သ့ၣ်စ့ၢ်ကီးန့ၣ်မ့ၢ်နီၤ. ပမ့ၢ်တဲလၢ သရၣ်မုၣ်စံးဘိတၢ်အစိၤမ့ၢ်န့ၣ်မ့ၢ် ဖဲလၢန့ၣ်အစိၤန့ၣ် ပှၤသ့ၣ်တဖၣ်ဘၣ်တၢ်ထုးထီၣ်က့ၤအီၤတဘျီလံ. ဘၣ်ခီဖျိတၢ်ဂ့ၢ်တၢ်ကျိၤကလုာ်ကလုာ်အဖီခိၣ်မ့ၢ်နီၤ တဲဒ်န့ၣ်ဒီး ပှၤလၢသ့ၣ်ညါထွဲတၢ်လၢမုၢ်ဂၢ်ဖါတံၢ်အီၤကသ့ၣ်ညါလီၤ. အဃိသတးလၢခံဒီး အဝဲသ့ၣ်ဒီးဘၣ်တၢ်က့ၤပၢနုာ်က့ၤအဝဲသ့ၣ် ဘၣ်ဃးလၢ Roger Khin အီၤဒ်န့ၣ် ဘၣ်ဃးလၢ ရာဇဝတ်ဂိုဏ်းမုၣ် မ့ၢ်နီၤ, ဘၣ်ဃးလၢ ရာဇဝတ် အဝဲ mafia န့ၣ် ပှၤလၢဟဲဒုးအိၣ်ထီၣ် mafia အဆိကတၢၢ်လၢလၢ ကီၢ်သူလ့ၤဟီၣ်ကဝီၤပူၤန့ၣ် မတၤတဂၤလဲၣ်န့ၣ် ယတကိးဖျါမံၤဘၣ်မ့ၢ်နီၤ. ယမ့ၢ်ကိးဖျါန့ၣ် တၢ်ဆိၣ်တၢ်ထုတၢ်အ့ၣ်လီၤကဝၤလီၤကအိၣ်ဒီဒူၣ်, သနာ်က့န့ၣ် မုၢ်တနံၤတၢ်မ့ၢ်တၢ်တီကအိၣ်လီၤ ဒီးကသ့ၣ်ညါလီၤအသးစ့ၢ်ကီးလီၤ. ဒီးလၢခံမးဒီး အဝဲပလဲၤက့ၤအသးဒီး mafia တဖုအံၤန့ၣ် အဝဲသုးလီၤက့ၤအသးလၢ အဝဲ NCA တဒူၣ်အံၤအထၢပူၤန့ၣ် ပှၤလၢဟဲတွံၢ်လီၤ mafia ဆိကတၢၢ်အီၤဒ်န့ၣ် ယတတဲသုလၢၤဘၣ်မ့ၢ်နီၤ, ပှၤလၢသ့ၣ်ညါထွဲတၢ်ကအိၣ်လီၤ. ထဲန့ၣ်ဘၣ်လီၤမ့ၢ်နီၤ, တၢ်ခါတဘၣ်ထွဲလၢပတၢ်ဂ့ၢ်ဘၣ်အဃိန့ၣ်, အဃိဒီးလၢခံဒီး မၤဝံၤမၤဝီၤဒီးအံၤတဒူၣ် မၤယါလီၤ နီၢ်နီၢ်န့ၣ် ပယီၤဘျၢလီၤဝဲလီၤ. ဒ်လဲၣ်ဒ်လဲၣ်ဂ့ၤန့ၣ် ပှၤလၢအကဲ mafia မ့ၢ်ဂ့ၤ ပှၤလၢအကဲကီၢ်ရ့ၣ်ခိၣ်မ့ၢ်ဂ့ၤ ကီၢ်စဲၣ် မုၢ်တနံၤကတၢၢ်တၢၢ်န့ၣ် တချုးဒံးလၢဆူမဲာ်ညါနံၣ် 30 ပှၤဒူၣ်ဒ်ဆူမဲာ်ညါနံၣ် 30 ယကနၣ်အိၣ်မူဘၣ်ပျဲလၢာ်လဲၣ် နံၣ် 50 မ့ၢ်နီၤ. အကျါဒီးပှၤမ့ၢ်သံပှၤသံပှၤခံကအိၣ်နီၤ သနာ်က့နံၣ် 50 တအိၣ်လၢၤဘၣ်အကျါန့ၣ် လီၢ်ခံကတၢၢ်န့ၣ် အဝဲလဲၤထံၣ်လီၤက့ၤသးဒီး မီၤစိရိၤအခိၣ်အနၢ်ဝဲအံၤ တၢ်လဲၤထံၣ်လိာ်သးဘျီဝဲအံၤန့ၣ် ပမ့ၢ်ကွၢ်တကပၤန့ၣ် တၢ်ဒုးနဲၣ်ဖျါထီၣ်ဝဲဒၣ်ကညီ အတၢ်ဆဲးတၢ်လၤဒ်မ့ၢ် ကညီဖိဒီး ယံာ်ဆ့မ့ၢ်နီၤ ကညီဖိတၢ်လဲၤပာ်ဖျါထီၣ် ကညီဖိအတၢ်သဃ့သကွံကညး ဒီးမ့ၢ်မီၤစိရိၤတကပၤဒီး ဆၢထၢၣ်ဒ်မီၤစိရိၤအသိးလီၤ ဒီး uniform ပှဲၤပှဲၤလီၤ လၢပကညီဖိတကပၤဒီး လဲၤဝဲဒီးကညီကူကး ခံမံၤတမံၤအီၤဒုန့ၣ် အဝဲန့ၣ်တၢ်ထံၣ်မ့ၢ်နီၤ အဝဲန့ၣ်မ့ၢ်ဒၣ်လၢတၢ်လဲၤပာ်ဖျါတၢ်သဃ့ကွံကညးသနီၤ တၢ်မုာ်တၢ်ခုၣ်လၢကညီဖိလဲၤဝဲ ခုၣ်ခုၣ်ဘၢဘၢ ဒ်သိးလၢတၢ်လဲၤဃ့န့ၢ်ထံကီၢ်လၢကီၢ်ကၠီၣ်တဲၣ်အသိးလၢအပူၤကွံာ်လၢညါလၢကံၢ်မဲတၢ်ဂ့ၢ်ဖိစၢ်ဒ်န့ၣ် သနာ်က့န့ၣ် ပကညီဖိန့ၣ် မ့ၢ်လဲၤတဘျီလၢ်လၢ်န့ၣ် ခိၣ်နၢ်သ့ၣ်တဖၣ်တစိၤဘၣ်တစိၤနီၤ လဲၤဝဲဒၣ်တစိၤဘၣ်တစိၤလၢဘိမၠးအစိၤမ့ၢ်ဂ့ၤ လဲၤတစိၤစိၤန့ၣ် အါတက့ၢ်လဲၤဝဲလၢ အဝဲ စ့ကညီလီၤ. အဝဲလၢကီၢ်ခိၣ်ဘၣ်အူကၠံစိၤဒၣ် တလဲၤဝဲလၢ uniform ဘၣ် လဲၤဝဲလၢ အဝဲဒၣ်တၢ်သယုၢ်သပှၢ်ပူၤ တထံၣ်အီၤဒုန့ၣ် ပကွၢ်ဒ်န့ၣ်ဖျါ ဘၣ်ဆၣ်သနာ်က့န့ၣ် ခံထံၣ်တထံၣ်အီၤဒုန့ၣ် ပယီၤဒုန့ၣ်သူဝဲဒၣ်ဒ်လဲၣ် ပှၤတသူဖုန့ၣ် ဟဲဝဲလၢကညီခၢၣ်စး တုၤလၢကညီတၢ်ပနီၣ်သ့ၣ်တဖၣ်အိၣ်ဖျါထီၣ်က့ၤဒ်လီၤဒုန့ၣ် ကလုာ်ဒူၣ်အဂၤသ့ၣ်တဖၣ်န့ၣ် အသးတပျီ လၢအသးတဟီၣ်ဆူၣ်လၢတၢ်ပၢၢ်ဆၢသဟီၣ်တဖၣ်န့ၣ် အသးတဟးဂီၤယၤ သးဟးဂီၤ ဒီးခံမံၤတမံၤန့ၣ် ပယီၤသူတလၢက့ၤဝဲဒၣ်ဒ်အံၤ ခီပညီန့ၣ် အဝဲဟဲဒၣ်ဝဲအံၤကတိၤတၢ်မုာ်တၢ်ခုၣ်ဝဲအံၤန့ၣ် တမ့ၢ်ဟဲကတိၤဝဲဒၣ်လၢ KNU တဖုအခၢၣ်စးဘၣ် လၢကညီဒီတကလုာ်အဂီၢ်လီၤမ့ၢ်နီၤ. ခီပညီန့ၣ် တၢ်ကတိၤန့ၣ်အိၣ်ဖဲလီၤအံၤမ့ၢ်နီၤ. ကွဲးဒ်မ့ၢ်နီၤ အဆိုပါ တွေ့ဆုံဆွေးနွေးပွဲ ထုတ်ပြန်ချက်တွင် စစ်ကောင်စီဘက်မှ စောမူတူးစေးဖိအား ကရင်အမျိုးသားအစည်းအရုံး KNU ကိုယ်စားပြုအနေဖြင့် မဖော်ပြဘဲ ကရင်တိုင်းရင်းသားခေါင်းဆောင်ဟု သိ သုံးနှုန်းဖော်ပြထားသည် အခီပညီန့ၣ် တသူဝဲဘၣ် မ့ၢ် online တသူဝဲဒၣ်လၢတၢ်ပာ်ဖျါပူၤ လ့ၤတက့ၤတသူဝဲဒၣ်လၢအမ့ၢ်ဝဲဒၣ် KNU တၢ်ကရၢကရိ မ့ၢ်ဝဲဒၣ်ကညီဒီတကလုာ်အခိၣ်အနၢ်တဖၣ်လၢဟဲဝဲလီၤ. အဝဲန့ၣ် ကညီဖိသ့ၣ်ဧၢ ခီဖျိလၢ တလိၣ်ပှၤဘၣ် လိၣ်လၢပကစၢ်အဃိဒီး ပဒိးန့ၢ်ဘၣ်ပခိၣ်ပနၢ်ဒ်အံၤမ့ၢ်နီၤ. အဃိတၢ်န့ၣ်ဒီး ဒိးသန့ၤထီၣ်က့ၤသးလၢ ဒီပုၢ်ဒီဝဲၢ်လၢ တဂၤလၢတၢ်ခွဲးတၢ်ယာ် တဂၤလၢတၢ်ပဲာ်ထံနီၤဖးမ့ၢ်နီၤ. သနာ်က့ ပမ့ၢ်ပဲာ်ထံနီၤဖးအါန့ၣ် အအါလီၤ. ထဲန့ၣ်ပတီၢ်န့ၣ် ပတယၢဘၣ်လံမ့ၢ်နီၤ. အဝဲန့ၣ်အီၤဒ်န့ၣ် သနာ်က့ဒီး အဝဲသ့ၣ်အီၤဒီး အတၢ်မုၢ်လၢ်အီၤဒီး ဒွးဝဲဒၣ်လၢ တၢ်လၢမၤဂ့ၤတ့ၢ်ဒီး အိၣ်ဒီဒူၣ်လီၤမ့ၢ်နီၤ. ပမ့ၢ်က့ၤကွၢ်နာ်က့လၢ အဝဲ ဆွ့မီမ့ၢ်ဂ့ၤ, Roger Khin မ့ၢ်ဂ့ၤ, မူတူမ့ၢ်ဂ့ၤဒီး တၢ်လၢအမၤဂ့ၤဝဲလၢပမၤပိာ်အဝဲသ့ၣ်ခံတတုၤဘၣ်န့ၣ် အိၣ်ဒီဒူၣ် မၤဘျုးမၤဖှိၣ်ဝဲန့ၣ် အိၣ်ဒီဒူၣ်စ့ၢ်ကီးလီၤ. သနာ်က့ဒီး လၢတချုးလၢအသ့ၣ်ကဟးဖးဒံးလၢဟီၣ်ခိၣ်ဒံးဘၣ်ဒီး လၢဘၣ်တၢ်ထုးထီၣ်က့ၤလၢတၢ်ကရၢကရိပူၤနာ်က့သ့ၣ်ဒီး အဝဲသ့ၣ် အကအဲၣ်ဒိးဝဲဒၣ်လၢတၢ်သဘျ့တခါခါဝဲမ့ၢ်နီၤ ကမၤတဲာ်မၤဝံၤမူဒါ ဒ်သိးလၢ အဝဲက တၢ်မူကစ့ဒၣ်ဝဲလၢအပှၤကလုာ်ဖီခိၣ်ဒီး ဆိကမိၣ်ဝဲတခါဒ်န့ၣ်စ့ၢ်ကီး, ဒီးခံမံၤတမံၤအီၤဒီး ဒ်လဲၣ်ဒ်လဲၣ်အီၤဒ်န့ၣ် ပမ့ၢ်က့ၤကွၢ်ဒီးဆၢကတီၢ်ခဲအံၤဒီး တၢ်တဒူၣ်အံၤဒ်တကြၢးန့ၣ် လဲၤထံၣ်လိာ်သးဒီးအီၤဘၣ်မ့ၢ်နီၤ မီၤစိရိၤအီၤဒ်န့ၣ်, ဒီးမ့ၢ်လဲၤအီၤဒီးလဲၤလၢအဝဲသ့ၣ်အဖွဲ့အစည်းဒီး ပာ်ဖျါအီၤရှဲရှဲလဲလဲယဲန့ၣ်, လဲၤအီၤဒီးလၢတၢ်ဂ့ၢ်ဝဲဒီး ပယီၤဘျံးဝဲချုးဝဲန့ၣ်မ့ၢ်နီၤ. အဃိန့ၣ် ဒီပုၢ်ဒီဝဲၢ်သ့ၣ်တဖၣ် ဒိးသန့ၤထီၣ်က့ၤသးလၢသုတၢ်ဆိကမိၣ်သုတယာ်လီၤမ့ၢ်နီၤ. အဝဲဒီးမ့မ့ၢ်ယဲဒ်ယတတဲထီလၢၤဘၣ်, အဝဲတဲထဲန့ၣ်လီၤမ့ၢ်နီၤ. အဃိန့ၣ်ဒီး နတဲထီနာ်က့သ့ၣ်တၢ် တမ့ၢ်လၢ အကလဲၤဘၣ်ဂီၢ်ဖီဒ့ဘၣ် ဒီးပှၤတဟံးန့ၢ် တၢ်လၢအဘျုးဖှိၣ်ဒီး ပှၤတၢ်မၤဒီးပှၤကရၢတၢ်ကရၢကရိမၤလီၤမ့ၢ်နီၤ. အဃိဒီး ကရၢလၢအဖီၣ်စုကဝဲၤဒီးအိၣ်ဒီဒူၣ်, တၢ်ကရၢကရိလၢကညီဖိကျါဒီးအိၣ်ဒီဒူၣ်, တၢ်ကရၢကရိလၢဘုၣ်ဖူညါမ့ၢ်ဧါ, လၢအအဲၣ်ပှၤကလုာ်ထီဒါသုးမီၤစိရိၤန့ၣ် အဃိန့ၣ် အသ့ၣ်သနူဒီးအသ့ၣ်အကျိၤအကျဲဒီးအသ့ၣ်မၤဝဲလီၤ. အဃိတၢ်န့ၣ် ပဝဲလၢပမၤတၢ်ကစီၣ်ဒီး ပဟ့ၣ်ဂံၢ်ဘါတဲပၠးဒီပုၢ်ဒီဝဲၢ်ဒ်န့ၣ်လီၤ. အဃိန့ၣ် ဒီပုၢ်ဒီဝဲၢ်လၢအကွၢ်တၢ်ကစီၣ်သ့ၣ်တဖၣ်မ့ၢ်ဂ့ၤဒီး သုကစၢ်တယာ်က့ၤဝဲဒီး သုကစၢ်ပဲာ်ထံနီၤဖးက့ၤမ့ၢ်နီၤ. ဒ်လဲၣ်ဒ်လဲၣ်အီၤဒ်န့ၣ် မ့မ့ၢ်ယဲဒီး ယတအဲၣ်ဒိးပာ်ထီၣ်ပှၤတၢ်ကမၣ်နီတဂၤဘၣ်, ဒီးအဝဲဒ်မ့ၢ်ကညီဖိတဂၤဒီး တၢ်လဲၤသးဒ်န့ၣ်ဒီး တၢ်လၢမၤဝဲသ့ၣ် ပတဲပၠးဖျါဒီပုၢ်ဒီဝဲၢ်လၢာ်လံန့ၣ်လီၤ. ဒီးတၢ်ကစီၣ်လၢအလီၢ်ခံကတၢၢ်တခါလၢကတဲပၠးဝဲဒီပုၢ်ဒီဝဲၢ်န့ၣ် sorry မ့ၢ်နီၤ. တနံၤညါအံၤလၢအမ့ၢ်ဝဲဒၣ်လါ September အသီ 30 အကတၢၢ်တနံၤညါအံၤန့ၣ် လၢတလၢၤကီၢ်စဲၣ် ယ့ကီၢ်ဆၣ်အပူၤန့ၣ် ပသ့ၣ်ညါဘၣ်ဝဲဒၣ်လၢ မီၤစိရိၤ အသုးရ့ၣ်လၢအမ့ၢ်ဝဲဒၣ် 591 အသုးရ့ၣ်ခိၣ်ခံဒီးအပှၤသုးဖိသၢဂၤန့ၣ် ဘၣ်တၢ်ခးသံအီၤလၢသိလ့ၣ်တခိၣ်အပူၤ, ခီဖျိလၢအဟးထီၣ်ဒီးသိလ့ၣ်တခိၣ်န့ၣ် မ့ၢ်ဝဲဒၣ် ယ့ဘလူအဖွဲ့, ယ့ဘလူအဖွဲ့အီၤန့ၣ်န့ၣ် လၢအပူၤကွံာ်အီၤန့ၣ် အဝဲ ပှၤတဖုထီၣ်ကဲ PDF လီၤ. သနာ်က့န့ၣ် အသ့ၣ်ဖံဘၣ်ခိၣ်တၢ်ပနီၣ်ဒုးထီဝဲလၢ အဝဲ KNLA အဘဲးခဲလၢာ်လီၤ. လၢအပူၤကွံာ်န့ၣ် အသ့ၣ်အိၣ်ဝဲဒၣ်ဘၣ်ယၤလၢသုးရ့ၣ် 16 တၢ်တီခိၣ်ရိၣ်မဲဖီလာ်ခဲဒီး အိၣ်ကဒါဝဲလၢသုးရ့ၣ် 27 တၢ်တီခိၣ်ရိၣ်မဲဖီလာ် ယ့ဘလူအဖွဲ့ လဲၤရှဲက့ၤဝဲဒၣ်မီၤစိရိၤ သုးရ့ၣ်ခိၣ်ခံလၢအမ့ၢ် 591 သုးရ့ၣ်ခိၣ်ခံလၢအမ့ၢ်ဝဲတၢ်လီၢ်လၢယ့ကီၢ်ဆၣ်လၢကိးဝဲဒၣ်လၢ ကၠီၣ်သဝီဖဲဖဲန့ၣ်မ့ၢ်နီၤ, အတၢ်လီၢ်ဟီၣ်ကဝီၤသ့ၣ်တဖၣ်န့ၣ်လီၤ. Okay တၢ်ဘျုးကိးဂၤဒဲး ဒီပုၢ်ဒီဝဲၢ်နၤလၢအဂ့ၤ အိၣ်ဆူၣ်အိၣ်ချ့ကိးဂၤဒဲးမ့ၢ်နီၤ. မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်တစူၢ်လၢ်လၢ် ကလဲၤတၢ်ဒီးသုကဖံးကမၤသုထီဘိန့ၣ် မ့ၢ်တၢ်ဆၢဂ့ၤသုလီၤ. သးဟးဂီၤတဂ့ၤ သးဆံးတဂ့ၤ တၢ်ခွဲးတၢ်ယာ်အိၣ်ဒီးပှၤလၢပကညီဖိကိးဂၤဒဲး ပခိၣ်ပနၢ်လၢအပူၤကွံာ်မၤမ့ၢ်တလၢတပှဲၤဘၣ်သနာ်က့ ပဝဲလၢတၢ်ခွဲးတၢ်ယာ်အိၣ်ဒီးပှၤလၢပဖီၣ်ထီၣ်န့ၣ် ပပှၤလၢအသးဆူၣ်သးဂဲၤသ့ၣ်တဖၣ်န့ၣ် သုကဆၢထၢၣ်ဖီၣ်ထီၣ်အံၤလၢအလီၢ်သ့လီၤမ့ၢ်နီၤ. တၢ်ခွဲးတၢ်ယာ်အိၣ်လီၤ. ကနၣ်လၢတၢ်တဖုအံၤမၤမ့ၢ်တလိၣ်ဘၣ်န့ၣ် မၤလၢပှၤလၢထံၣ်လၢဘၣ်န့ၣ် ဂုာ်ကျဲးစၢးဖီၣ်သ့လီၤ. တၢ်ခွဲးတၢ်ယာ်အိၣ်ဝဲလီၤ. ပှၤလၢသူၣ်ဆူၣ်သးဂဲၤထံရူၢ်ကီၢ်သဲးမ့ၢ်ဂ့ၤ, ဟူးဂဲၤလၢဒုးယၤမ့ၢ်ဂ့ၤ ပၢပြးသနူမ့ၢ်ဂ့ၤသ့ၣ်တဖၣ်အဂီၢ်န့ၣ်လီၤ. Okay တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး ဂီၤနံၤဟါနၤလၢအဂ့ၤကိးဂၤဒဲး ဒီပုၢ်ဒီဝဲၢ်တၢ်ဘျုးကိးဂၤဒဲး.